လၢအဂ့ၤနီၤ ဒီပုၢ်ဝဲၢ် ကညီဖိကိးဒံကိးဂၤဒဲး, ခိၣ်နၢ်သရၣ်သမါမိၢ်ပၢ်ဖံဖု တံၤသကိးဒီးဖိဒိၣ်ကၢ်လံ, ယအိၣ်ဒီးတၢ်ကစီၣ် update ဒီးတခါလံနၤ ဘၣ်ဃးလၢတၢ်ဂ့ၢ်လၢ ပိာ်ထွဲသးလၢမဟါတနံၤ, ပကတဲမးလၢ Move Forward အ party ဒီးမ့မ့ၢ်လၢယိၤအတၢ်ကတိၤဒုးကိးဝဲ ก้าวไกล Move Forward အဘျီၣ်ကရူၢ်သ့ၣ်တဖၣ်န့ၣ် ပတဲယၤလဲၣ် ခီတလဲကဒါဟံၣ်လၤသီဖျၢၣ်လံနီၤ, ပကတဲမးယၤ ဆီတလဲဟံၣ်လၤသီဖျၢၣ် လဲၤနုာ်ဃီၤအိၣ်ဟံၣ်လၤအသီတဖျၢၣ်လံ, တၢ်နဟံၣ် ก้าวไกล အဟံၣ်တဖျၢၣ်ဒီး ပှၤတီၢ်လီၤပှီၢ်နတၢ်ဒီး ဒီးဘၣ်ဃုဝဲဟံၣ်လၤသီန့ၣ်နီၤ, မ့မ့ၢ်ဒ်န့ၣ် ပကက့ၤကွၢ်က့ၤပှၤလၢ ဒ်သိးမဟါယတဲန့ၣ်နီၤ တၢ်ကစီၣ်န့ၣ် အဝဲဒၣ် ဟဲ update ထီၣ်ဝဲအသးတစဲးဖိ ဘၣ်ဃးလၢပှၤလၢ ကဆှၢပှၤသုးဖိ ကဆှၢတၢ်တဂၤလၢကလဲၤနုာ်ဃီၤလၢဟံၣ်သီတဖျၢၣ်န့ၣ် တၢတဂၤန့ၣ် မ့ၢ်ဝဲဒၣ်နၢ်တဖိ, ခံဂၤတဂၤန့ၣ် စရံကၣ်ယါ, သၢဂၤတဂၤန့ၣ် မ့ၢ်ဝဲဖးရံ လၢပကိးလၢစီၤစီၤအံတံန့ၣ်နီၤ, ကဲပကက့ၤကွၢ်ပှၤခံဂၤအတၢ်သ့တၢ် ပှၤသၢဂၤအတၢ်သ့တၢ်ဘၣ်နီၤ လၢပှၤတူၢ်လိာ်အီၤဒီးအဝဲသ့ၣ်တဖၣ်န့ၣ်နီၤ ဘၣ်တၢ်နာ်န့ၢ်အီၤလၢ အ Move Forward Party လၢအပူၤကွံာ် အပူၤကွံာ်လံ, တမ့ၢ်လၢခါအံၤဘၣ်. အဃိသတးန့ၣ် တၢ်တၢတဂၤန့ၣ် မ့ၢ်ဝဲနၢ်တဖိန့ၣ် အဝဲမ့ၢ်ပှၤဆှၢတၢ် အဝဲဒၣ်မ့ၢ်စၢၤသွဲၣ်သီစ့ၢ်ကီး, အဝဲဒၣ်န့ၣ် တၢ်သ့တၢ်ဘၣ်န့ၣ် အိၣ်ဝဲဒၣ်လၢ technology ဒီး computer တပၤ, အဝဲဖျိထီၣ်ဝဲဒၣ် engineer ဘၣ်ဃးလၢ computer ဒီး technology တကပၤ လၢအပူၤကွံာ်န့ၣ် အဝဲမၤစ့ၢ်ကီးတၢ်ဒီး ထနထီ, ဒီးကဲထီၣ်ဝဲဒၣ်ထနထီအတၢ်မၤစၢၤ, ဘၣ်ဃးလၢဖံထါသ့ၣ်တဖၣ်န့ၣ်ဒီး အပှၤတဆံတဂၤန့ၣ်ဒုး အဝဲဘၣ်တၢ်ထူးသံကွံာ်အီၤလၢ ထံရူၢ်ကီၢ်သဲးလံ, ကီၢ်ကၠီၣ်တဲၣ် လၢကီၢ်ကၠီၣ်တဲၣ်လံ ယန့ၣ် ခံဂၤတဂၤန့ၣ် အပိာ်မုၣ်မ့ၢ်ဝဲဒၣ် စရံကၣ်ယါ အဝဲဒၣ်န့ၣ် အတၢ်သ့တၢ်ဘၣ်ဘၣ်ဃးလၢမုၢ်ကျိၤဝဲၤကွာ် လၢ build ထီၣ်မုၢ်ကျိၤဝဲၤကွာ် ပကတဲမး develop ဘၣ်မတၤဒ်လဲၣ် ဘၣ်ဃးလၢမုၢ်ကျိၤဝဲၤကွာ်န့ၣ် အဝဲဒၣ်န့ၣ် မ့ၢ်ပှၤလၢအစဲးနီၣ်တဂၤန့ၣ်လီၤ ပိာ်မုၣ်နီၤ. သၢဂၤတဂၤန့ၣ် မ့ၢ်ဝဲဖးရံ ဒီးပသ့ၣ်ညါအီၤလိၤလိၤန့ၣ် မ့ၢ်ဝဲဒၣ် ပကတဲဒ်လဲၣ်နီၤ Doctor အံတံ ဒီးပတဲသ့ စီၤစီၤအံတံ မး ပကကိးမး အဝဲဒၣ်န့ၣ် အတၢ်ဘၣ်ထွဲဘၣ်ဃးန့ၣ် ဘၣ်ဃးလၢတၢ်စံးတၢ်ကတိၤတကပၤ ဒီးတၢ်ရ့ဒီးပှၤထံဖိကီၢ်ဖိသ့ၣ်တဖၣ် လၢ ပကကိးမးလၢ people တကပၤမး ယတဲအါတဲတသ့က့ဘၣ် ကလီၤဝါကျိာ်နီၤ အဝဲဒၣ်ပှၤသၢဂၤအံၤနီၤ ဘၣ်တၢ်ဆီလီၤအီၤဒီးလၢကဆှၢက့ၤဝဲဒၣ် Move Forward အဖိအလံၤသ့ၣ်တဖၣ်လၢကလဲၤအိၣ်လၢဟံၣ်သီန့ၣ်လီၤ. ဒီးမ့မ့ၢ်လၢ ပတဲယလဲၣ်လၢ ကိးဝဲဒၣ်အမံၤလၢ Tom Teng Teng ပှၤသၢဂၤအံၤနီၤ Teng န့ၣ်မ့ၢ်ဝဲဒၣ်နၢ်တဖိန့ၣ်လီၤ. ဘၣ်ဃးလၢနၢ်တဖိန့ၣ် အဝဲမ့ၢ်ဝဲဒၣ် ဘျီၣ်ကရူၢ်လီၢ်လံၤ ဘျီၣ်ကရူၢ်လီၢ်လံၤ ဒီးလၢတၢ်လီၢ်လၢဘီကီးပူၤလၢဘၣ်ခဲ ဒီးအဝဲဟဲနုာ်လီၤကဒါက့ၤဝဲဒၣ်လၢ Move Forward န့ၣ် အဝဲန့ၣ်ကဲဝဲဒၣ် ဘျီၣ်ကရူၢ်လၢပတီၢ်ထီထီၣ်တစဲးလၢ บัญชีรายชื่อ ပကကိးမးနီၤ party list ကကိးမးဒ်န့ၣ် အဃိသတးန့ၣ် တၢ်ဂ့ၢ်တၢ်ကျိၤဝဲပကခိးကွၢ်ကွၢ်နီၤ ပှၤအါဒံအါဂၤန့ၣ် တရၢးကွၢ်ဝဲဒၣ်လၢပှၤ ဒိၣ်စိဒိၣ်ကမီၤလၢအပၢတၢ်တဖၣ်အံၤန့ၣ် အဝဲအဲၣ်ဒိးမၤဟးဂီၤဒံးဝဲပှၤသ့ၣ်တဖၣ်အံၤဒံး သနာ်က့ခီန့ၣ် ယဆိကမိၣ်လၢပှၤထံဖိကီၢ်ဖိဒုးတူၢ်လိာ်တသ့လၢၤဘၣ်. ဒ်သိးလၢ တၢ်သူၣ်အ့န့သးအ့န့ တၢ်သူၣ်ဘၣ်ဒိသးဘၣ်ဒိ တၢ်သးထီၣ်န့ၣ် အိၣ်ဝဲဒၣ်လၢပှၤကိးပူၤဒိၣ်မး. အဃိသတးန့ၣ် အဝဲဒၣ် ပကတဲဒ်လဲၣ်နီၤ ကဖျါထီၣ်ဝဲလၢတၢ်ဃုထၢခိၣ်နၢ်ဆူမဲာ်ညါတဘျီန့ၣ်လီၤ. ဒီး အဝဲဒၣ်ကၠီၣ်တဲၣ်ကိးဝဲ หัวหน้าพรรค ဖါတံၤအခိၣ်လၢအမ့ၢ်ဝံရိၣ်တဂၤ ပကတဲမးဒ်န့ၣ် အဝဲဟဲထီၣ်ကတိၤလီၤတၢ်လၢအ page အပူၤဧါ လၢမတၤဒ်လဲၣ်ပူၤလၢဒီး ကတိၤလီၤစ့ၢ်ကီးဝဲဒၣ်လၢဖါတံၢ်အပူၤ တဲဝဲဒၣ်နီၤ, ဟဲနုာ်ဃီၤဒီးကဲထီၣ်ဝဲဒၣ်, မ်သုကဟဲနုာ်ဃီၤချ့ချ့ ဒီးကဲထီၣ်ဝဲဒၣ် พรรคประชาชน အဖါတံၢ်အပှၤန့ၣ်တက့ၢ်. ကီၤလၤဝါသိတၢ်ကတိၤကိးဝဲဒၣ် People's Party အမ့ၢ်ဝဲဒၣ်ထံဖိကီၢ်ဖိ အဖါတံၢ်န့ၣ်လီၤ. တၢ်ပနီၣ်ဒုးတဆီတလဲဘၣ် ဒီပုၢ်ဝဲၢ်နီၤ, အတၢ်ပနီၣ်န့ၣ်ဒ်လီၢ်လီၢ်လီၤ. လၢကိးဘျီဘျီလၢပှၤဖၠူၤကွံာ်ဖါန့ၣ် ကဘၣ်တနွံခံနွံမးန့ၣ် တၢ်ဟူးတၢ်ဂဲၤကအိၣ်ထီၣ်အံၤန့ၣ်တသီလီၤ. ထဲတသီတီၢ်ပူၤလီၤန့ၣ် တၢ်ဟူးတၢ်ဂဲၤအိၣ်ထီၣ်ဝဲဒီး ပှၤကတဲာ်ကတီၤသးဒီး ပှၤလၢအကဲဘျီၣ်ကရူၢ်လၢ Move Forward အလီၢ်လံၤသ့ၣ်တဖၣ်န့ၣ်ဒီး အဝဲက့ၤကျဲးစၢးနုာ်ဃီၤဝဲန့ၣ်လီၤ. အဝဲ တၢ်ထ့သိးတုၤသိး ပခီပညီလၢ အ vision န့ၣ်နီၤ, မ့မ့ၢ်လၢ People's Party န့ၣ် မ့ၢ်ဝဲဒၣ် พรรคประชาชน พรรค ယတဲဒၣ်ကမၣ်က့ၤ พรรค พรร พรรค တံၢ်န့ၣ်နီၤ, พรรคประชาชน ဒီးလဲၤဆူညါ တဲဝဲဒၣ် လၢတၢ်သဘျ့ဒီးတၢ်ထ့သိးတုၤသိးတက့ၢ်. အဝဲဒၣ်န့ၣ် မ့ၢ်ဝဲဒၣ် အဝဲဒၣ်သ့ၣ်တဖၣ်န့ၣ် အ vision နီၤ. မ့မ့ၢ်လၢကီၤလၤဝါကျိာ်န့ၣ် ယနၢ်တပၢၢ်က့ဘၣ် ဒီပုၢ်ဝဲၢ် ယကဖးပျးဝဲ ဂိၤမီၣ်တကိး သုမ့ၢ်အကလိၤတလိၤလဲၣ် မ့ၢ်တလိၤဘၣ်ဒီးတဲကျၢၤလိာ်သးက့နီၤ. It's time to move for the victory of the people နီၤ. မၤဒီးတဘျီဒီး ပှၤတၢ်တသ့ကီၤလၤဝါကျိာ်ဘၣ် ယမၤတဘၣ်ယဘၣ်နီၤ. It is time to move for the victory of the people. ကွဲးဝဲဒၣ်ဒ်န့ၣ်မး ယဖးပီၢ်ခံဒ်န့ၣ်လီၤ. အဃိသတးဒီး မ့ၢ်ကမၣ်ဒီးဝံသးစူၤနီၤ ဒီပုၢ်ဝဲၢ်သ့ၣ်ဒီး အ comment တစၢၤတကိး ဟ့ၣ်ဒီးတၢ်ထံၣ်နီၤ. ဘၣ်ဃးလၢအ logo တခါန့ၣ် အဝဲဒၣ်မ့ၢ်ဝဲဒၣ် orange ဒ်လီၢ်လီၢ်လီၤနီၤ. สีส้ม ကၠီၣ်တဲၣ်ကိးဝဲ orange ဒ်သိး တၢ်သၣ်တခါလၢ ส้ม နီၤ ကၠီၣ်တဲၣ်ကိးဝဲဒၣ်နီၤ orange န့ၣ်လီၤနီၤ. အဝဲသူဝဲဒ်လီၢ်လီၢ်ဒီး တၢ်ဒ်အံၤတခါန့ၣ် မ့ၢ်ဒၣ်တၢ်ပနီၣ်ဒ်လီၢ်လီၢ်နီၤ သၢနၢၣ်ယၤန့ၣ် တမ့ၢ်လွံၢ်နၢၣ်ဘၣ်နီၤ. ယပျးအဒိန့ၣ် အတဘၣ်ခဲလၢာ်က့ဘၣ်နီၤ. ဒီးအဝဲဒၣ်တၢ်မုၢ်လၢ်တီၢ်ပာ်န့ၣ် ကမ့ၢ်ဝဲဒၣ် การเมืองแบบใหม่ ဒ်သိးလီၢ်လီၢ်လီၤ. ပကတဲမးလၢ news ပကတဲမးလၢ news ထံရူၢ်ကီၢ်သဲး အ government န့ၣ် သ့ၣ်တဖၣ်န့ၣ်နီၤ ယတဲဘၣ်တခဲလၢာ် ယမ့ၢ်တဲမ့ၢ်ကမၣ် ခဲကီဒီး ပှၤကနံၤဘၣ်ယၤဒီး တဲတဘူၣ်က့ဘၣ်နီၤ. မ့မ့ၢ်ဒ်န့ၣ်န့ၣ် ထံရူၢ်ကီၢ်သဲးလၢအလီၢ်လံၤတဖုအံၤမ့ၢ် အကအိၣ်ဃိဒိဧါ အသးကမုာ်ဧါ ဒီးအတၢ်ဟူးတၢ်ဂဲၤကအိၣ်ဒံးက့ဧါနီၤ. လၢတၢ်ခဲလၢာ်ခဲဆ့န့ၣ် မ့ၢ် နၢ်တဖိန့ၣ် အဝဲမ့ၢ်ပှၤဆှၢတၢ်ခါအံၤ အဝဲညါဘီၣ်ဒိၣ်မး ညါဘီၣ်နီၣ်မ့ၢ် ไอติม ဒံး ညါဘီၣ်နီၣ်မ့ၢ် စရံကၣ်ယၤဒံး ဘၣ်ဆၣ်သနာ်က့ ပဆိကမိၣ်ဒီးတၢ်ကစီၣ်ပဲာ်ထံနီၤဖးဝဲဒၣ်န့ၣ် အဝဲဒၣ်ကမ့ၢ်ဝဲဒၣ် game တခါဒီးမ့ၢ် ပှၤတဂၤလၢအအိၣ်ဒီးတၢ်သ့တၢ်ဘၣ်ဒိၣ်မး ဘၣ်ဃးလၢ technology တကပၤ ဒီးဘၣ်တၢ်ဆှၢအီၤဆူတၢ်မဲာ်ညါ လၢ Move Forward Party ဆှၢထီၣ်ဝဲဒၣ်ဆူတၢ်မဲာ်ညါလၢကမ့ၢ်ပှၤဆှၢတၢ်န့ၣ်လီၤ. ကဲ ပကက့ၤမၤသ့ၣ်ညါဒီး party တဖုလၢအဝဲသ့ၣ်နုာ်လီၤဝဲန့ၣ် အဟဲသးခီၣ်ထံးခီၣ်ဘိဒ်လဲၣ်. ကဲလၢအပူၤကွံာ်န့ၣ် ပှၤသံကွၢ်ဝဲဒၣ်ဖံထါဒီးအပှၤသ့ၣ်တဖၣ်ဒီး ဆဲးထဝါန့ၣ် တဲဝဲဒၣ်မ့ၢ် နမ့ၢ်သ့ၣ်ညါလီၤနသးလၢပှၤကဖၠူးကွံာ်န party သၢပျၢၤဒီးမ့ၢ် နကတဲာ်ကတီၤန party လၢအသီလံဧါ. အဝဲသ့ၣ်တဖၣ်န့ၣ် တဲဝဲဒၣ်ပတအိၣ်ဒီးတၢ်မုၢ်လၢ်တိာ်ပာ်ထဲန့ၣ်တၢ်ဘၣ်. ပနာ်သပှၢ်တၢၢ်လၢ စံၣ်ညီၣ်ကွီၢ်တၢ်ဆၢတဲာ်န့ၣ် ကဟ့ၣ်ပှၤလၢတၢ်ခွဲးတၢ်ယာ်ဒီးတၢ်ထံၣ်သိးတုၤသိး, ဘၣ်ဆၣ်သနာ်က့နီၤ တၢ်လၢပှၤဂဲၤထံဂဲၤကီၢ်န့ၣ် အဝဲသ့ၣ်အိၣ်ဒီးတၢ်ကတဲာ်ကတီၤပာ်ဃာ်နီၤ, party တ party အံၤန့ၣ် အဝဲဒၣ် People's Party တခါအံၤန့ၣ်နီၤ အဝဲကဲထီၣ်ဝဲသးလၢ Democrat အပှၤဘၣ်မူဘၣ်ဒါအ party အပှၤဘျီၣ်ကရူၢ်လၢအအိၣ်ဒီးတၢ်ကူၣ်ဘၣ်ကူၣ်သ့သ့ၣ်တဖၣ် ထုးထီၣ်ကွံာ်အသးဒီးလဲၤဒုးအိၣ်ထီၣ်ဝဲ, ယဆိကမိၣ်တၢ်ခဲလၢာ်ခဲဆ့ကမ့ၢ်တၢ်ရဲၣ်တၢ်ကျဲၤဆိပာ်စၢၤနီၤ, အဃိသတးန့ၣ် ဘၣ်တၢ်စံၣ်ညီၣ်ဆၢတဲာ်အဝဲသ့ၣ်တၢ်ကလၤခါန့ၣ် အဝဲအဟံၣ်သီတဖျၢၣ်န့ၣ် မ့ၢ်ဝဲဒၣ် People's Party န့ၣ်လီၤ. พรรคประชาชน ပကတဲမးလိၤလိၤ, အဝဲဒၣ်န့ၣ် မ့ၢ်တၢ်ကတဲာ်ကတီၤပာ်သးလၢသ့ၣ်ညါပာ်ဝဲခဲလၢာ်ခဲဆ့လံ. ခါဆူညါတဘျီန့ၣ် Democrat ဒီး အဝဲ Move Forward န့ၣ် ဖီၣ်လီၤစုလံ ယဆိကမိၣ်ဒီး ကပိၢ်ဖးသးဒီတပူၤနီၤ ဘၣ်ဃးလၢတၢ်ဃုထၢသ့ၣ်တဖၣ် တနီၤလီၤ တမ့ၢ်ခဲလၢာ်ဘၣ်နီၤ Democrat အပှၤတနီၤ ဒီး တယာ်ကွၢ် ပှၤမၤတၢ်ကစီၣ်တယာ်ကွၢ် မ့ၢ်တကမၣ်ဘၣ်န့ၣ် Democrat ဒီး အ Move Forward အဖးကျဲဟဲထီၣ်လၢအသီတဖၣ်အံၤန့ၣ် ကဖီၣ်လီၤစုဒီး ကဆီထီၣ်ဝဲဒၣ်ပဒိၣ်လၢကီၢ်ကၠီၣ်တဲၣ်ပူၤ မ့တမ့ၢ်လၢ ဘၣ်တၢ်ဆီၣ်တံၢ်မၤနၢၤကဒီးတဘျီဒံးလၢၤဘၣ်န့ၣ်နီၤ, သနာ်က့ပှၤတဖုဒီး အတတူၢ်စိဘၣ် သနာ်က့ ပှၤလီၢ်လံၤတဖုစ့ၢ်ကီးဒီးဃုဝဲတၢ်ကမၣ်, အဝဲဒၣ်တမ့ၢ်ထံကီၢ်တၢ်ဘျၢလၢမၤနၢၤအီၣ်လိာ်သးလၢထံကီၢ်တၢ်သိၣ်တၢ်သီ နမၤကမၣ်တၢ်ဘျၢ ယမၤကမၣ်တၢ်ဘျၢ အတဘၣ်ဃးဘၣ်, အဝဲဒၣ်ဆီၣ်တံၢ်မၤနၢၤလိာ်သးလၢတၢ်စိတၢ်ကမီၤလိၤလိၤလီၤ. ကဲ ကနိးနၤတလီၤဘၣ်ဒီး ဘျးနခီၣ်ဒီးပျံၤထုးလီၤဃံနၤလီၤ. အိၣ်ဒၣ်ပှဲၤန့ၣ်လီၤ. ကနိးနၤတလီၤဘၣ် ဟံးန့ၢ်နီၣ်တီ တီနခီၣ်လီၤဃံတုၤလၢနဆၢထၢၣ်တကဲလၢၤဘၣ်ဒီး နဘၣ်လီၤဃံဝဲန့ၣ်, အဝဲန့ၣ်မ့ၢ်တၢ်မ့ၢ်တၢ်တီလၢအကဲထီၣ်သးလၢကီၢ်ကၠီၣ်တဲၣ်ပူၤခါအံၤ, လၢပှၤထံဖိကီၢ်ဖိသ့ၣ်တဖၣ်ကိးဂၤဒဲး သူၣ်တမံသးတမံစ့ၢ်ကီးဘၣ်, ဒီးပလၢၢ်ဘၣ်ဝဲဒီးတကးဝဲစ့ၢ်ကီးဘၣ် ဘၣ်ဆၣ်သနာ်က့နီၤ မၤဝဲတသ့ဘၣ်. ခီဖျိလၢတၢ်စိတၢ်ကမီၤဒိၣ်ဝဲဒၣ်အဃိန့ၣ်လီၤ. လၢတၢ်န့ၣ်အဃိန့ၣ် တၢ်လၢအိၣ်လၢသူၣ်ကံၢ်သးလဲပူၤခဲလၢာ်ခဲဆ့န့ၣ် ကဘၣ်တၢ်က့ၤတီၢ်သ့ၣ်ဖးယီၤလၢ တၢ်ဃုထၢခိၣ်နၢ်ဆူအမဲာ်ညါတဘျီန့ၣ်လီၤ. မ့ၢ်ဝဲတၢ်ကစီၣ်ဖုၣ်ကိာ်ဖိလၢ အဲၣ်ဒိးဟဲ update ဂ့ၤဒီပုၢ်ဒီဝဲၢ်လၢတဂီၤညါ, အိၣ်ဆူၣ်အိၣ်ချ့မၤထီၣ်ထီလဲၤထီၣ်လဲၤထီ ပူၤဒုၣ်ပူၤဒါ ယွၤဆိၣ်ဂ့ၤဒီပုၢ်ဝဲၢ်ကိးဂၤဒဲး ဆူတၢ်မၤနၢၤဖီတၢၢ်, မ့ၢ်တၢ်ဆၢဂ့ၤဒီးပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ. တၢ်ဘျုး.